ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်နီၤ, တနံၤညါအံၤမ့ၢ်ဝဲဒၣ် 27 သီ, အဃိသတးန့ၣ်န့ၣ် ယအဲၣ်ဒိးဒုးသ့ၣ်ညါက့ၤအဝဲပှၤကညီဖိ အတၢ်တစဲးဖိ ပှၤကညီလၢတနၢ်ပၢၢ်ဝဲဒၣ်ပယီၤကျိာ်သ့ၣ်တဖၣ်အဂီၢ်မ့ၢ်နီၤ. အဃိသတးန့ၣ်န့ၣ် တၢ်လၢယကတဲအီၤန့ၣ် တမ့ၢ်တၢ်လီၤတူာ်လီၤဆီဘၣ်, ဒီးတၢ်ကစီၣ်တခါအံၤန့ၣ် ဖျါထီၣ်ဖးအါညါ လၢ BBC အပူၤ, VOA အပူၤ, RFA အပူၤ, ခေတ်သစ် Media အပူၤ ဖျါအီၤဒီးဒီးထၢလီၤ. အဝဲဖျါထီၣ်ဝဲဒၣ်ဒ်လဲၣ်န့ၣ် ကီၢ်ပယီၤအပဒိၣ်န့ၣ် တဟ့ၣ်လီၤဝဲဒၣ်ပှၤမၤတၢ်ဖိ အဝဲန့ၣ် အ visa ဘၣ်. ပှၤမၤတၢ်ဖိဟီဒီး ပအဲၣ်ဒိးတဲလၢခီပညီ visa ဘၣ်. အဝဲန့ၣ်တခါ, ဒီးခံခါတခါန့ၣ် ကမ့ၢ်ဝဲဒၣ်အတၢ်ပဲာ်ထံနီၤဖးက့ၤဝဲဒၣ် ပတၢ်အိၣ်သးလၢစိၤဆၢကတီၢ်ခဲအံၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ယအဲၣ်ဒိးဒုးသ့ၣ်ညါသု ဒီးမ်ပကအိၣ်ဃိာ်ဖိတက့ၢ်. အဝဲတၢ်တခါန့ၣ် အဝဲခဲအံၤန့ၣ် ကီၢ်ပယီၤန့ၣ် ပှၤမၤတၢ်ဒ်သိး Singapore မ့ၢ်ဂ့ၤ, Malaysia မ့ၢ်ဂ့ၤ, ယိၤကီၢ်မ့ၢ်ဂ့ၤန့ၣ် ခီပညီယိၤကီၢ်မ့ၢ်ဂ့ၤ ဒီးထံကီၢ်လၢအဂုၤအဂၤသ့ၣ်တဖၣ်န့ၣ် အဝဲန့ၣ် ခီပညီတထုးထီၣ်န့ၢ်လၢၤဝဲဒၣ် passport ခီပညီ visa လၢ work permit လၢကဆဲးမၤတၢ်ဆူမဲာ်ညါအဂီၢ်န့ၣ် တထုးထီၣ်မၤ ခီပညီတထုးထီၣ်န့ၢ်လၢၤဝဲဘၣ်. ဘၣ်ဆၣ်ဒီးထံကီၢ်ဟီန့ၣ် လီၤဆီဒၣ်တၢ်လၢ အဝဲ Malaysia မ့ၢ်နီၤ, Malaysia ထံကီၢ်ဟီန့ၣ် ခီဖျိလၢတထုးထီၣ်န့ၢ်လၢၤဝဲဘၣ် အဃိသတးန့ၣ်န့ၣ် အဝဲ ပယီၤလၢ NUG ဟီန့ၣ် ထုးထီၣ်န့ၢ်ဝဲကျဲဝဲဒၣ်ဒီး Malaysia ခိၣ်နၢ် ဒီးအဝဲန့ၣ်အတၢ်အိးထီၣ်န့ၢ်အီၤ ဘၣ်ဆၣ်ဒီး လၢအဝဲန့ၣ်န့ၣ် ကအိၣ်ဒီသဒၢသးလၢကီၢ်ဝဲန့ၣ် NUG ထုးထီၣ်န့ၢ်အီၤဒီးမၤတၢ်ဖံးတၢ်မၤတၢ်သ့ဝဲဒၣ် ဒီးလဲၤသဘျ့က့ၤသဘျ့ဝဲဒၣ် ဒ်လၢအပူၤကွံာ်အသိးန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ အဝဲန့ၣ် ကိၢ်ကိၢ်လၢၤလၢၤဒ်န့ၣ် ဒီးဆူမဲာ်ညါတထံၣ်အီၤန့ၣ် တၢ်လၢပအဲၣ်ဒိးတဲအီၤန့ၣ် မ့မ့ၢ်ဒ်သိးအဝဲယိၤကီၢ်န့ၣ် တဟ့ၣ်ဝဲဘၣ်, ဒီးဆၢကတီၢ်ဘၣ်ဒီး ပှၤကဘၣ်က့ၤလီၤ. အဝဲန့ၣ် တ ခီပညီန့ၣ် ကဘၣ်က့ၤလီၤမ့ၢ်နီၤ. အဝဲန့ၣ်တဟ့ၣ်လၢၤဝဲဒၣ် အဒိန့ၣ်န့ၣ် နမ့ၢ်ပှၤမ့ၢ်တဟ့ၣ်နၤ visa ဘၣ်, ပှၤမ့ၢ်တတိၢ်အီၤလၢ passport ဘၣ်, အဝဲန့ၣ်ဟီဒုးကဲအီၤတၢ်ကီတၢ်ခဲဒ်သိးလၢနကဆဲးမၤတၢ်အဂီၢ်ဒီး ကဲအီၤဝဲဒၣ်တၢ်ကီတၢ်ခဲလီၤ. အဝဲန့ၣ်တၢ်ကစီၣ်ကွဲးလၢဒၣ်ဒ်န့ၣ် ဒီးပှၤတဲလီၤစ့ၢ်ကီးဝဲဒၣ်ဒ်န့ၣ်. ဘၣ်ဆၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢပအဲၣ်ဒိးတဲဃီန့ၣ် အဝဲ တၢ်လၢယအဲၣ်ဒိးတဲဃီန့ၣ် ဘၣ်မနုၤစိၤလၢအဝဲန့ၣ်န့ၣ် ပယီၤန့ၣ် အတတိၢ်ဃီလၢဒၣ် visa လၢ ပှၤကမၤတၢ်လဲၣ်, ထံကီၢ်တဘျုးဘ့ၣ်ညါလၢခီပညီန့ၣ် ကဘၣ်က့ၤပာ်ဖှိၣ်အသးလဲၣ်န့ၣ် အဝဲန့ၣ်တၢ်ဂ့ၢ်ကီလၢဒိၣ်ကတၢၢ်တထံၣ်န့ၣ် ထံၣ်ဝဲဒၣ်လၢပှၤကီၢ်ပယီၤဖိ ပှၤကညီဖိမ့ၢ်ဂ့ၤ ပယီၤဖိမ့ၢ်ဂ့ၤ လၢအဟဲမၤတၢ်လၢယိၤကီၢ် Singapore Malaysia ထံဂုၤကီၢ်ဂၤခဲလၢာ်န့ၣ် လၢတၢ်ဟဲလၢ passport သ့ၣ်တဖၣ်န့ၣ် ထံၣ်ဝဲဒၣ်လၢအတၢ်ဆီၣ်ထွဲမၤစၢၤဝဲဒၣ် PDF မ့ၢ်ဂ့ၤ KNLA မ့ၢ်ဂ့ၤ KIA ကယဲၢ်မ့ၢ်လၢအဝဲန့ၣ် ပှၤ ခီပညီန့ၣ် ပှၤဒုးတၢ်ဒီးအီၤသ့ၣ်တဖၣ်န့ၣ် ခီဖျိလၢပှၤဟဲအိၣ်လၢပှၤမၤတၢ်ဖိလၢဟဲအိၣ်လၢ ထံဂုၤကီၢ်ဂၤသ့ၣ်တဖၣ် မၤစၢၤဆီၣ်ထွဲအီၤလၢတၢ်စုကဝဲၤမ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤ ဒီးအဝဲန့ၣ် တၢ်ပီးတၢ်လီမ့ၢ်ဂ့ၤ ဆ့ကူဆ့ကၤမ့ၢ်ဂ့ၤ ကယဲၢ်မ့ၢ်တၢ်ဒိၣ်န့ၣ် အဃိသတးန့ၣ်န့ၣ် ထံၣ်ဒၣ်လၢပှၤဂံၢ်ဆူၣ်ကတၢၢ်န့ၣ်မ့ၢ်ဒၣ် ပှၤဟဲမၤတၢ်လၢ ထံဂုၤကီၢ်ဂၤသ့ၣ်တဖၣ် လီၤဆီဒၣ်တၢ်ယိၤကီၢ် Singapore Malaysia Indonesia မ့ၢ်ဂ့ၤ အဝဲန့ၣ်ဒ်သိးယပၣ်မ့ၢ်ဂ့ၤ သ့ၣ်တဖၣ်န့ၣ် ခဲလၢာ်ဟီၣ်ခိၣ်ဒီဘ့ၣ်လီၤ. အဃိသတးန့ၣ် ပှၤဆီၣ်ထွဲမၤစၢၤက့ၤတၢ်အဃိသတးန့ၣ်န့ၣ် ထံၣ်ဝဲဒၣ် အဂ့ၢ်အကျိၤဒ်န့ၣ်အဃိသတးန့ၣ်န့ၣ် အဝဲတတိၢ်ထီၣ်န့ၢ်ဝဲအ passport လၢၤဘၣ်, တတိၢ်ထီၣ်လၢၤဝဲ အကမၤတၢ်ဆူမဲာ်ညါအဂီၢ်ဘၣ်. ဒီးအဝဲန့ၣ်န့ၣ်မ့ၢ်စ့ၢ်ကီးတၢ်ကတာ်တၢ်ဖးဒိၣ်တခါလၢ အဝဲန့ၣ်န့ၣ် ထံကီၢ်သ့ၣ်တဖၣ်န့ၣ်အဂီၢ်လီၤ. ဘၣ်ဆၣ်ဒီး တဘၣ်ကိၢ်တဂ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လီၤဆီဒၣ်တၢ်လၢယိၤကီၢ်ခီန့ၣ် ဒီးထံကီၢ်လၢပှၤကီၢ်ပယီၤဖိမၤတၢ်အါခီန့ၣ် လီၤဆီဒၣ်တၢ်လၢအမ့ၢ်တတိၢ်န့ၢ်လၢၤဝဲဘၣ်န့ၣ် ပထံၣ်ဘၣ်လၢယိၤ လီၤဆီဒၣ်တၢ်ယိၤကီၢ်လီၤ. ပထံၣ်ဘၣ်လၢအမုၢ်ကျိၤဝဲၤကွာ်န့ၣ် ခီပညီန့ၣ် ပှၤမၤတၢ်ဖိန့ၣ် အိၣ်လၢပှၤလၢကလီၢ်ကလီၢ်န့ၣ်မ့ၢ်ဒၣ်ပှၤကီၢ်ပယီၤဖိလီၤ. အဃိသတးန့ၣ်န့ၣ် မ့ၢ်တတိၢ်ထီၣ်န့ၢ်ဝဲ passport သဲးတၢ်ဘၣ်ဆၣ်န့ၣ် တထ့မ့ၢ်တအုၣ်ကီၤသးမ့ၢ်ဂ့ၤ, ဒီးအဝဲ NUG မ့ၢ်တမၤတၢ်နီတမံၤမ့ၢ်ဂ့ၤန့ၣ် အဝဲ ပကထံၣ်ဘၣ်လၢယိၤစံးဘှါယ့ဒုးကလီၤလီၤ, ကလီၤထီၣ်သပှၢ်တၢၢ်လီၤ. အဃိသတးန့ၣ် မ့ၢ်ဆီၣ်တံၢ်မၤနၢၤဝဲဒၣ်ပှၤဖှီၣ်ဖိယာ်ဖိ ပှၤဟဲမၤတၢ်သ့ၣ်တဖၣ်န့ၣ် အဃိသတးဒီး အဝဲန့ၣ်အမုၢ်ကျိၤဝဲၤကွာ်န့ၣ်ကလီၤလီၤ. အဝဲန့ၣ်ကျဲတၢတဘိလၢ ပယီၤဒီးထံၣ်ကၠိဝဲဒီးကပ့ဝဲဒီး အဝဲန့ၣ်န့ၣ်ကမၤဝဲဒၣ်န့ၣ်လီၤ. အဝဲန့ၣ်ကျဲတၢတဘိ, ကျဲခံဘိတဘိန့ၣ် ဘၣ်မနုၤဃိလၢအဘၣ်မၤဝဲလဲၣ်န့ၣ် အဝဲခဲအံၤန့ၣ်န့ၣ် ခီဖျိလၢအဝဲန့ၣ် ရွေးကောက်ပွဲ အဝဲန့ၣ်န့ၣ် တၢ် ခီပညီပှၤဆွံမဲခဲမ့ၢ်နီၤ, ပှၤဆွံမဲခဲန့ၣ် မဲခမ့ၢ်လၢ မဲဆူၣ်မဲဘျးဒ်သိးအဝဲန့ၣ် ရွေးကောက်ပွဲ အဝဲန့ၣ် ပကတဲ election ဝဲန့ၣ်န့ၣ် မ့ၢ် election လၢတတီတတြၢ်ဘၣ်အဃိသတးန့ၣ် အဝဲ က့ၤဟ့ၣ်ထီၣ်ဝဲဒၣ် က့ၤဟ့ၣ်ထီၣ်ဝဲဒၣ် ခီပညီန့ၣ် ကမၢပှၤက့ၤ ဒီးပှၤက့ၤအီၤန့ၣ် ဒ်သိးလၢပကတဲလၢ ပါတီ ဒ်သိး ပါတီစုံဒီမိုကရေစီ ဒ်သိးအဝဲန့ၣ် ကလုာ်ဒူၣ်ဖိပါတီမ့ၢ်ဂ့ၤ ပှၤကညီပါတီမ့ၢ်ဂ့ၤ ဒီးအဝဲန့ၣ် NLD မ့ၢ်ဂ့ၤသ့ၣ်တဖၣ်န့ၣ် တနုာ်လီၤဘၣ်အဃိသတးန့ၣ်န့ၣ် အဝဲကမၢက့ၤဝဲဒၣ်ပှၤတဒူၣ်န့ၣ်က့ၤခဲလၢာ် ဒီးကဟ့ၣ်ဝဲအမံၤစရီပတီၢ်ခဲလၢာ်ဒီးအဝဲန့ၣ် ကဒုးနုာ်လီၤလၢတၢ်ဃုထၢပှၤတၢ်နုာ်လီၤမ့ၢ်ဂ့ၤ တနုာ်လီၤမ့ၢ်ဂ့ၤန့ၣ် ကပၢနုာ်ဝဲအမံၤ ဒီးကတဲဒၣ်လၢသးမၤနၢၤတၢ်လီၤန့ၣ် အဝဲန့ၣ် မ့ၢ်စ့ၢ်ကီးအတၢ်တိာ်တၢ်ရဲၣ်တၢ်ကျဲၤ လၢအကမၤဝဲဒၣ် တၢ်တဝီညါအံၤအတၢ်ဃုထၢ အဝဲန့ၣ်ကျဲခံဘိတဘိလၢ ပယီၤသ့ၣ်တဖၣ် အတၢ်ရဲၣ်တၢ်ကျဲၤလၢအကမၤဝဲဒၣ် ကဆီၣ်တံၢ်မၤနၢၤဝဲဒၣ်ပှၤမၤတၢ်ဖိလၢအဟးအိၣ်လၢ ထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ပှၤမၤတၢ်ဖိလၢပှၤကညီဖိမ့ၢ်ဂ့ၤန့ၣ် ကြၢးဆိကမိၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. ဒီးဆူမဲာ်ညါထံၣ်န့ၣ် တၢ်လၢယအဲၣ်ဒိးတဲက့ၤအီၤဟီန့ၣ် အဝဲယဖးဘၣ်လၢ အဝဲဖုသုးက့ခိၣ် သုးက့ယဲၢ် သုးက့ခိၣ် လီၢ်လံၤကွဲးဝဲဒၣ်အတၢ်လဲၤခီဖျိ 51 နံၣ်အတၢ်လဲၤခီဖျိတခါ ကွဲးဝဲဒၣ်ဒ်လဲၣ်န့ၣ် ပပှၤကညီတကလုာ်ညါအံၤန့ၣ် ထူးထီၣ်တီၤထီၣ်လၢ တၢ်အ့ၣ်လိာ်ဆိးက့ တၢ်မၤသံမၤဝီ တၢ်ပာ်ဒ့ၣ်ပာ်ကမၣ် တၢ်လီၤမုၢ်လီၤဖးန့ၣ်လီၤ. ဘၣ်ဆၣ်ဒီး ဖှီၣ်လီၤယာ်လီၤဝဲဒၣ်လၢ တၢ်ပာ်ဂံၢ်ပာ်ဘါလိာ်သး, ဖှီၣ်လီၤယာ်လီၤလၢတၢ်ပာ်ဖှိၣ်မၤသကိးတၢ်, ဖှီၣ်လီၤယာ်လီၤလၢတၢ်ကစၢဖှိၣ်စၢကိၢ်လိာ်ထီၣ်က့ၤအသးန့ၣ်လီၤ. အဃိသတးန့ၣ် ပထံၣ်အီၤပှဲၤမ့ၢ်နၤနၤယၤယၤ, မ့ၢ်ယလိၣ်ဧါ မ့ၢ်နလိၣ်ဧါ မ့ၢ်ပလိၣ်ဧါ ပလိၣ်ကိးဂၤဒဲးလီၤ. ဒီးတၢ်လၢယအဲၣ်ဒိးတဲဟီန့ၣ် ပလိၣ်ကိးဂၤဒဲးလီၤ. ပလိၣ်ကိးဂၤဒဲးစံးတၢ်န့ၣ်တၢ်မနုၤလဲၣ်န့ၣ် အနံၤဂၤမ့ၢ်ကမၣ်တကဲဒီးခွဲးလိာ်အသး, အနံၤဂၤမ့ၢ်ကမၣ်တကဲဒီးစၢဃာ်ဝဲတၢ်ကမၣ်, အနံၤဂၤမ့ၢ်ကမၣ်တကဲဒီးဆိၣ်ဝဲထုဝဲအၢတၢ်ကျါန့ၣ်န့ၣ် မ့ၢ်ဒၣ်တၢ်လီၤမုၢ်လီၤဖးအကျဲလီၤ. အဃိသတးန့ၣ်န့ၣ် ပကဃုထံၣ်လိာ်သကိးပတၢ်ဂ့ၢ်, ပှၤတဂၤန့ၣ်အတၢ်ဂံၢ်ဆူၣ်အိၣ်ဖဲလဲၣ်, ပှၤတဂၤန့ၣ်အတၢ်ဂံၢ်စၢ်အိၣ်ဖဲလဲၣ်, ဒီးတၢ်ဂံၢ်စၢ်ဆၢဒီးပကသးပ့ၤနီၣ်အီၤ, ဒီးပဃုသကိးလၢတၢ်ဂံၢ်ဆူၣ်န့ၣ်မ့ၢ်ဝဲဒၣ်ယတၢ်မုၢ်လၢ်, ဒီးမ့မ့ၢ်လၢအဝဲန့ၣ်န့ၣ် ပတၢ်ဂံၢ်စၢ်ဒီးပကပျၢ်လိာ်သကိးန့ၣ်တက့ၢ်. အဝဲန့ၣ်ယဆိကမိၣ်ကန့ၣ်, အဃိသတးန့ၣ်ဒီး လၢတၢ်ဃူတၢ်ဖိးန့ၣ် ပတဲညီပမၤကီ, နဒီးပတဃူလံဘၣ်အမဲာ်ညါ ပမၤလီၤဖးဒိၣ်ပသး, အဃိသတးန့ၣ်န့ၣ် ပမ့ၢ်လီၤဖးဒီးဒုၣ်ဒါသးခုလီၤ. အဃိသတးန့ၣ်န့ၣ်ဒီး ပပှၤကလုာ်ဒီး ပယီၤကလုာ်ဒီး ပဒုးတၢ်နံၣ် 70 ဒီး ပထံၣ်လိာ်ပတဲသကိးတၢ်သ့, ပဆီၣ်လီၤလိာ်ပသးကဲ, ပပှၤကညီဒီး ပလီၤဖးနံၣ် 70 မးတအိၣ်ဒံးဒီး ပထံၣ်လိာ်ပသးတကဲ ပကွၢ်လိာ်ပသးတမုာ် ပတဲအီၤလိာ်ပဂ့ၢ် အတဂ့ၤတဝါဘၣ်နီၤ. အဃိသတးန့ၣ်ဒီး ပကပျၢ်လိာ်သကိးပတၢ်ကမၣ်တက့ၢ် မ်ပကအိၣ်ဃူအိၣ်ဖိး. အဃိသတးန့ၣ် တၢ်လၢယတဲန့ၣ် ပှၤမၤတၢ်ဖိလၢ တၢ်ဟ့ၣ်ပလီၢ်ဝဲဒၣ် ပှၤမၤတၢ်ဖိလၢအဝဲန့ၣ်န့ၣ် အိၣ်လၢ ယိၤကီၢ်သ့ၣ်တဖၣ် လီၤဆီဒၣ်ပှၤကညီဖိ, ခံခါတခါန့ၣ် ပကအိၣ်ဃူအိၣ်ဖိးကီးန့ၣ် ပကထူးအီၣ်တီၢ်ဝဲလၢတၢ်ဃူတၢ်ဖိးန့ၣ် မ့ၢ်ယတၢ်မုၢ်လၢ်လီၤ. တၢ်ဘျုး.